တဂီၤအံၤ သုးခိၣ်သးမံဖိမံနီၣ်လၢသး နုာ်လီၤကွၢ်က့ၤဝဲဒၣ် Facebook ပှၤဟဲ comment အိၣ်တဂၤဂၤ, အတဲအၢတဲသီတဲတရီတပါ, အိၣ်တဂၤဂၤ, တဂီၤညါအံၤ သုးခိၣ်သးမံဖိကွၢ်လီၤ အ Facebook ထံၣ်လၢပှၤတဂၤ ဟဲ comment သုးခိၣ်သးမံဖိ ပမၤတၢ်ပၢၢ်ဆၢဘျဲလံ တဲဝဲ, မၤတၢ်ပၢၢ်ဆၢဘျဲလၢက့ၤအိၣ်လၢနဟံၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘျဲဒ်ဘျဲဒ်မၤဒ်ဘျဲဒ်မၤ, ယၤခီက့ၤလီၤဆူပယီၤကျါ ယၤခီက့ၤလီၤတဒူၣ်ဝံၤတဒူၣ်တဒူၣ်ဝံၤဒီးတဂၤဝံၤတဂၤ, မၤတၢ်ပၢၢ်ဆၢမ့ၢ်ဘျဲက့ၤအိၣ်လၢဟံၣ်န့ၣ် တၢ်ဂ့ၢ်ကီတအိၣ်ဘၣ်. တလိၣ်နမ့ၢ်ယက့ၤမၤဘၣ် ယမၤဘျဲအံၤ, နဆံးဆိကမိၣ်လၢနကမၤတၢ်ပၢၢ်ဆၢဖဲ MUC ဝံၤအလီၢ်ခံဝဲလီၤ တၢ်ကဘျဲနၤဝဲသ့တၢ်အံၤ. နကမၤတၢ်ပၢၢ်ဆၢဒီး 3 နံၣ် 4 နံၣ် 5 နံၣ်ဒီးတၢ်ကဘျဲနၤ တၢ်မ့ၢ်ဘျဲနၤ နက့ၤအိၣ်လၢဟံၣ်န့ၣ်အဂ့ၤကတၢၢ်လီၤ. ဒ်ဘျဲဒ်မၤ ဒ်ဘျဲဒ်မၤဒီး ယၤခီက့ၤလီၤဆူပယီၤအိၣ်တဂၤခံဂၤ ယၤခီက့ၤလီၤဆူပယီၤအိၣ် ဒီဒူၣ်က့ၤဟ့ၣ်လီၤတၢ်စုကဝဲၤက့ၤဒီးလၢအကိာ် အဃိနမၤမ့ၢ်ဘျဲနက့ၤအိၣ်လၢနဟံၣ်န့ၣ်အဆ့ကတၢၢ်လီၤ. ဘၣ်မၢသုးခိၣ်သးမံဖိက့ၤမၤတၢ်ပၢၢ်ဆၢဘၣ် သုးခိၣ်သးမံဖိမၤတၢ်ပၢၢ်ဆၢဘျဲ ဟဲအိၣ်ကဒုလၢပှၤထံပှၤကီၢ်လီၤ. နမၤမ့ၢ်ဘျဲနက့ၤအိၣ်လၢနဟံၣ်န့ၣ်ဆ့ကတၢၢ်လီၤ. ခဲအံၤန့ၣ် တၢ်ဒုးတၢ်ယၤ တၢ်တခးပယီၤ တၢ်တမၤဒၢးမၤတရီမၤတရီတပါပယီၤနီတမံၤလၢၤဘၣ် နက့ၤအိၣ်လၢဟံၣ်န့ၣ်အဂ့ၤကတၢၢ်လီၤ. မုၢ်မဆါတနံၤညါအံၤန့ၣ် သုမၤတၢ်ပၢၢ်ဆၢ သုကတူၢ်ဖှီၣ်တူၢ်ယာ်သး လၢညါလၢပျၢၤလၢသုးခိၣ်သးမံဖိမၤအခါန့ၣ် တအိၣ်ဘၣ်. လၢညါခါန့ၣ် ပဘၣ်ထီၣ်ကစၢၢ်လီၤကလီသကိးထံကျိထံကွၢ် ဘၣ်အိၣ်လၢသခဲခဲကျါ ဘၣ်အိၣ်လၢပီၣ်လူၢ်ပီၣ်ကျါ အခဲကနံၣ်အံၤန့ၣ် သုဟးသုဟးဒီးခါ သုလဲၤတၢ်မဲာ်ညါသုလဲၤဒီးခါ တၢ်ဘီၣ်တၢ်ညီလၢခဲန့ၣ်မးသုကဘျဲဒီး မ့ၢ်ဘျဲက့ၤအိၣ်လၢဟံၣ်န့ၣ် လၢသုးခိၣ်သးမံဖိမၤတခါန့ၣ် ဘၣ်ထီၣ်ကစၢၢ်လီၤကလီ ဘၣ်မံလၢသ့ၣ်ခီၣ်ထံး ဘၣ်မံလၢဝၣ်ခီၣ်ထံး အခဲကနံၣ်မး ပှၤမၤတၢ်ပၢၢ်ဆၢဘီၣ်ထီၣ်ညီထီၣ် ဘၣ်မံလၢဟံၣ် ဘၣ်မံလၢ ဘါရၤပူၤ ဟးတၢ်မဲာ်ညါဘၣ်ဟးဒီးကါ ဟးဒီးလ့ၣ်မအိ ဟးဒီးကဘီယူၤ အကတၢ်ကဘျဲဒီးနၤခဲနံၣ်လီၤ. တၢ်မ့ၢ်ဘျဲက့ၤအိၣ်လၢဟံၣ်န့ၣ် ရှဲရှဲဖိလီၤ. နကိးသုးခိၣ်သးမံညီဖိလၢ tweet သးမံညီမုၢ်မလဲၣ်မလဲၣ်န့ၣ် တၢ်ဂ့ၢ်ကီတအိၣ်ဘၣ်. တၢ်လၢတၢ် tweet န့ၣ် အလုၢ်အပှ့ၤဒိၣ်န့ၢ်ဒံးပှၤကညီဒံး. နမ့ၢ်နလုၢ်နပှ့ၤဒိၣ်ထဲသိးဒီး tweet တဒုဘၣ်အံၤတဲနၤ tweet လၢထံချၢကီၢ်ချၢအပှ့ၤဒိၣ်အကလံၤဒိၣ်ဒံးပှၤကညီတဂၤဒံး. အဃိန့ၣ် ယစံးဘျုးဘၣ်နၤလၢနကိးယၤလၢ tweet ဘၣ်ဆၣ်သနာ်က့ tweet န့ၣ် tweet လၢထံချၢကီၢ်ချၢဝဲန့ၣ် အပှ့ၤဒိၣ်အကလံၤဒိၣ် နပှ့ၤအီၤမးတန့ၢ်ဘၣ်. အလုၢ်အပှ့ၤဒိၣ်န့ၢ်ဒံးပှၤကညီန့ၣ် နတသ့ၣ်ညါဘၣ်. မ့မ့ၢ် tweet လၢဒၣ်ပထံလီၢ်ကီၢ်ပူၤဒီး တဲတဘၣ်ဘၣ် နက tweet လၢအန့ၣ်တိၢ်နၤကစၢ်အဲၣ်လီၤ. အဃိန့ၣ် မ့မ့ၢ် tweet လၢထံချၢကီၢ်ချၢဒီး အပှၤနပှ့ၤအီၤဒီးကျိာ်လီၤက့ လဲၤက့တဘျုးဘၣ်ညါ ပှၤကညီဝဲန့ၣ်လဲၤဆါအီၤတန့ၢ်ဘၣ်ဒီး မ့မ့ၢ် tweet န့ၣ် နဆါအီၤန့ၣ်မး နပှ့ၤအီၤတန့ၢ်ဘၣ်. နကိးယၤလၢ tweet န့ၣ် ယတသးဒိၣ်ဘၣ်. နတဲလၢနမၤတၢ်ပၢၢ်ဆၢဘျဲလံ မ့ၢ်သ့မ့ၢ်ဘၣ်န့ၣ် ဟးက့ၤမၤလၢနကစၢ်. အဃိန့ၣ် ပမၤဘျဲလံ ဒီပုၢ်ဝဲၢ်ဧၢ ပမၤဘျဲလံ. ဘၣ်ဆၣ်န့ၣ် ကယဲၢ်တကိးထီၣ်နမံၤဘၣ်မး နကယဲၢ်မ့ၢ်ပာ်လၢနမံၤန့ၣ် ပှၤကိးဂၤဒဲး နကသ့ၣ်ညါထွဲဝဲလီၤ. အဃိန့ၣ် နမၤမ့ၢ်ဘျဲန့ၣ် က့ၤအိၣ်လၢနဟံၣ်န့ၣ် မ့ၢ်ပာ်လီၤနတၢ်စုကဝဲၤလၢဒၣ် KNU အကျါဒီးက့ၤလၢနဟံၣ်န့ၣ် နတဘၣ်က့ၤပာ်လီၤတၢ်စုကဝဲၤလၢပယီၤအကျါတဂ့ၤ. ယတၢ်ဆိကမိၣ်ဟီန့ၣ် မ့ၢ်နမ့ၢ်သၢဂၤ နတမ့ၢ်သၢဘၣ်. နမ့ၢ်မ့ၢ်သၢဒုလၢနကတဲနမၤတၢ်လၢ နပှၤကလုာ်အဂီၢ်ဘျဲဒုန့ၣ် ထွံၣ်လီၤနၤန့ၣ် ဘၣ်ဆၣ်ဒီးယတဆိၣ်နၤဘၣ်, နဲဒုနဆိၣ်ယၤလီၤ. ဘၣ်ဆၣ်ယဲဒုယတဆိၣ်နၤဘၣ်. ဘၣ်ဆၣ်န့ၣ်ကယဲၢ်သးဒိၣ်လီၤလၢနတဲလၢနမၤတၢ်ပၢၢ်ဆၢဘျဲလံ, ဟဲက့ၤမၤလၢနကစၢ်န့ၣ် မ့ၢ် သုးခိၣ်သးမံညီဖိမၤတၢ်ပၢၢ်ဆၢလၢညါဘၣ်ထီၣ်စၢၤလီၤကလိ ဃိးထံကျိထံကွၢ်တူၢ် ဘျဲလံအဃိန့ၣ် ဟဲအိၣ်ကဒုလၢထံချၢကီၢ်ချၢလီၤ. သုးခိၣ်သးမံညီဖိမ့ၢ်အိၣ်လၢထံလီၢ်ကီၢ်ပူၤန့ၣ် ကအိၣ်သ့ၣ်ကဒါထဲအမံၤလၢအကစၢ်တအိၣ်လၢၤဘၣ်. အဃိန့ၣ် နဘၣ်သ့ၣ်ညါထွဲလၢ ဒၣ် နမၤမ့ၢ်ဘျဲန့ၣ် ပာ်လီၤနတၢ်စုကဝဲၤလၢ KNU အကျါဒီးက့ၤအိၣ်လၢနဟံၣ်န့ၣ် နတဘၣ်က့ၤပာ်လီၤတၢ်စုကဝဲၤလၢဒၣ် ပယီၤအကျါတဂ့ၤ. ဘၣ်ဆၣ် ယတၢ်ဆိကမိၣ်တခီန့ၣ် နကမ့ၢ်ဒၣ် BGF လီၤ. ဒီးနမ့ၢ်ဒၣ်ပယီၤအထွံၣ်ခိးကျဲလီၤ, ခိးထံဆၢကီၢ်ဆၢလီၤ. အဃိန့ၣ် နတဲလၢနမၤတၢ်လၢနပှၤကလုာ်အဂီၢ် နမၤတၢ်ပၢၢ်ဆၢဘျဲလံ ဘၣ်ဆၣ်န့ၣ်န့ၣ် နကမ့ၢ်ဒၣ်ပယီၤအထွံၣ်ခိးကျဲလီၤ. နမ့ၢ်ဒၣ်သုးခိၣ်မီၤဆဲးသူးအထွံၣ်ခိးကျဲ, အထွံၣ်လ့ၣ်နအခီၣ်ဖးအံၤလီၤ. တဲလၢနမၤတၢ်ပၢၢ်ဆၢဘျဲ, နမၤမတၤဘျဲ က့ၤအိၣ်လၢနဟံၣ်န့ၣ် ဆံးဆံးဖိလီၤ. ယတဲနၤ နမၤတၢ်ပၢၢ်ဆၢမ့ၢ်ဘျဲန့ၣ် နက့ၤအိၣ်လၢဟံၣ်န့ၣ် တလိၣ်နမၤတၢ်လၢနပှၤကလုာ်အဂီၢ်ဘၣ်. အဃိန့ၣ် သုးခိၣ်သးမံညီဖိတဲန့ၣ် နမ့ၢ်ဘျဲနက့ၤအိၣ်လၢနဟံၣ်န့ၣ် ဆံးဆံးဖိ, မ့တမ့ၢ်နအိၣ်လၢ BGF ကျါ နအိၣ်လၢ KNU ကျါ, နမ့ၢ်အိၣ်လၢ KNU ကျါ နက့ၤဟ့ၣ်လီၤဝဲတၢ်စုကဝဲၤဆူဒၣ် BGF ကျါ ဆူပယီၤကျါန့ၣ် တၢ်ဘျုးအဖိတအိၣ်နီတမံၤ နပာ်လီၤဝဲတၢ်စုကဝဲၤလၢဒၣ် KNU ကျါ နက့ၤအိၣ်လၢနဟံၣ်န့ၣ် ဆံးဆံးဖိလီၤ. ကဲလၢမုၢ်ဂီၤဒီးနၣ်ရံၣ်ဝဲန့ၣ် သုးခိၣ်သးမံညီဖိကတဲဒၣ်ပှဲၤလီၤ. အခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါယပှၤကလုာ်ပှၤကညီထံချၢကီၢ်ချၢထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲအီၣ်ကၢအီပှဲၤန့ၣ် မ့ၢ်သုးခိၣ်သးမံညီဖိအတၢ်ဆၢဂ့ၤဆၢဝါအီၤသုန့ၣ်လီၤ. တၢ်ဘျုးလီၤ ထံၣ်လိာ်ကဒါလၢခံတဆၢကဒီး.